မုၢ်မဆါတနံၤအံၤ တၢ်စံၣ်တဲၤတဲလီၤမ့ၢ်ဝဲဒၣ် ယွၤမ့ၢ်ယတၢ်သးဝံၣ်န့ၣ်လီၤ. ယၡါယၤအဆၢဒိၣ် 12 အဆၢဖိ 2, ထါစံးထီၣ်ပတြၢၤ ယူၢ် 118 အဆၢဖိ 14, အဂ့ၢ်ဒ်အံၤ, ယွၤမ့ၢ်ယဂံၢ်ယဘါ, ဒီးယတၢ်သးဝံၣ်, ဒီးကဲထီၣ်တၢ်အုၣ်က့ၤခီၣ်က့ၤယၤလီၤ. တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် ယွၤမ့ၢ်ယတၢ်သးဝံၣ်. တၢ်လၢတၢ်သူၣ်ဝံၣ်သးဆၢ တၢ်ဒ့တၢ်အူ music န့ၣ်အိၣ်ဒီးအစိကမီၤ, ဒီးအိၣ်ဒီးတၢ်သ့တၢ်ဘၣ်တခါလၢ အနုာ်လီၤလၢပသးကံၢ်ပူၤ, အိးထီၣ်ပသးအမဲာ် ဒီးနုာ်လီၤလၢပသးကံၢ်ပူၤန့ၣ်လီၤ. အဃိသတးတၢ်လၢ music န့ၣ် တၢ်သူၣ်ဝံၣ်သးဆၢတၢ်ဒ့တၢ်အူအံၤန့ၣ် မ့ၢ်ဝဲဒၣ်နီၢ်သး ဒီးအိၣ်ဒီးသးသမူန့ၣ်လီၤ. တချုး music အိၣ်ထီၣ်လၢဟီၣ်ခိၣ်ချၢဒံးဘၣ်ဒီး အဝဲအိၣ်ပာ်စၢၤတ့ၢ်လၢမူခိၣ်ဘီမုၢ်န့ၣ်လီၤ. ပကထံၣ်ဘၣ်လၢလံာ်စီဆှံပူၤ မူခိၣ်ကလူးသ့ၣ်တဖၣ် သးဝံၣ်စံးထီၣ်ပတြၢၤယွၤ. အဃိသတးန့ၣ် ပကထံၣ်ဘၣ်လၢ တၢ်ဒ့တၢ်အူတၢ်သူၣ်ဝံၣ်သးဆၢန့ၣ် အိၣ်ပာ်စၢၤတ့ၢ်ဝဲဒၣ်လၢ မူခိၣ်ဘီမုၢ်တချုးဟီၣ်ခိၣ်ကဲထီၣ်ဒံးဘၣ်အခါန့ၣ်လီၤ. ပှၤတဂၤလၢအဒိးအန့ၢ်ဘၣ်ယွၤအတၢ်ဒိးဖှူ, ပှၤတဂၤလၢအအိၣ်ဒီးတၢ်ရ့လိာ်အသးဒီးယွၤတဂၤ, မ့ၢ်ဒ့တၢ်အူတၢ်အခါန့ၣ်, အတၢ်ဒ့တၢ်အူသ့ၣ်တဖၣ်န့ၣ် ယွၤလီၤဝဲဒၣ်လၢပသးပူၤ, ဒီးဒုးနုာ်လီၤဝဲဒၣ်လၢပသးကံၢ်ပူၤန့ၣ်လီၤ. ဒီးအဂၤတခီ, ပှၤတဂၤလၢအတရ့လိာ်အသးဒီးယွၤတဂၤ, ပှၤတဂၤလၢ တမ့ၢ်တၢ်ဘၣ်ယွၤအသးတဂၤ, မ့ၢ်ဒ့တၢ်အူတၢ်စ့ၢ်ကီး, အတၢ်ဒ့တၢ်အူအံၤန့ၣ် ယွၤလီၤဝဲဒၣ်လၢ ပှၤဒိကနၣ်တၢ်ဖိသ့ၣ်တဖၣ် အသးပူၤ, ဒီးနုာ်လီၤဒုးဝဲဒၣ်လၢ အသးကံၢ်ပူၤစ့ၢ်ကီးန့ၣ်လီၤ. အဃိသတး တၢ်သူၣ်ဝံၣ်သးဆၢတၢ်ဒ့တၢ်အူန့ၣ် မ့ၢ်ဝဲဒၣ် နီၢ်သးအဃိ, မ့မ့ၢ်ဒၣ်ထဲလၢလံာ်မဲာ်ဖျၢၣ်ဂ့ၤထဲလဲၣ်ထဲလဲၣ်, လံာ်မဲာ်ဖျၢၣ်န့ၣ် ဖျါဃံဖျါလၤထဲလဲၣ်ထဲလဲၣ်, အတၢ်ဒ့တၢ်အူအံၤ မ့ၢ်တဂ့ၤဘၣ်, မ့ၢ်ဟးဂီၤဝဲန့ၣ်, တၢ်သူၣ်ဝံၣ်သးဆၢအံၤန့ၣ် တအိၣ်ဒီးအသူးသ့ၣ်လၤကပီၤဘၣ်, တအိၣ်ဒီးတၢ်စီတၢ်ဆှံလၢၤဘၣ်. 1 ၡမူၤအ့လး အဆၢဒိၣ် 16 အဆၢဖိ 23 န့ၣ် ပကထံၣ်ဘၣ်ဝဲဒၣ်လၢ ဖဲစီၤပၤစီၤစီလူး အသးဒိၣ်တၢ်အခါန့ၣ်, စီၤဒၤဝံးလဲၤဒ့န့ၢ်အီၤတနၤ, ဖဲအနၢ်ဟူစီၤဒၤဝံးတနၤဘျီန့ၣ်, စီၤပၤစီၤစီလူးအံၤန့ၣ် သးအၢသ့ၣ်တဖၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. အဃိသတး တၢ်ဒ့တၢ်အူတၢ်သူၣ်ဝံၣ်သးဆၢ music အံၤန့ၣ်, တၢ်လၢ music န့ၣ် အိၣ်ဒီးအစိကမီၤ, ဒီးလၢအလဲလီၤက့ၤပသးသ့ဝဲဒၣ်န့ၣ်လီၤ. စီၤပၤစီၤစီလူးအသးအံၤန့ၣ်, အသးအအၢအံၤန့ၣ် ဘၣ်တၢ်လဲလီၤကွံာ်, တၢ်ဘှီကဒါကွံာ်အီၤလၢ စီၤဒၤဝံးအတနၤသီၣ်န့ၣ်လီၤ. ဒီးလၢတၢ်စံၣ်စိၤတဲစိၤအပူၤ, 1924, Roland Hayes, ပှၤအမဲရကၤသူဖံးဖိတဂၤ, ဖဲအလဲၤသးဝံၣ်တၢ်လၢကီၢ် Germany အခါန့ၣ်, လဲၤထီၣ်သးဝံၣ်တၢ်တဘျီဃီန့ၣ်, ပှၤတၢ်ဖီလာ် ပှၤ Germany ဖိသ့ၣ်တဖၣ် ဒုးဒွဲၣ်အီၤ, ကိးပသူကိးပသီ, ဘၣ်ဆၣ်ဖဲအဝဲသးဝံၣ်တၢ်အခါန့ၣ် တၢ်ကိးပသူကိးပသီတၢ်ဒုးဒွဲၣ်သ့ၣ်တဖၣ် ဆံးလီၤစှၤလီၤဝဲဒၣ်, ဒီးဖဲတၢ်သူၣ်ဝံၣ်သးဆၢကတၢၢ်တဘျီန့ၣ် ပှဲၤဒီးပှၤဟ့ၣ်ဂံၢ်ဟ့ၣ်ဘါအီၤ. အဃိသတးပကထံၣ်ဘၣ်လၢ တၢ်သူၣ်ဝံၣ်သးဆၢအဝဲအံၤန့ၣ် လဲလီၤစ့ၢ်ကီး ပှၤဟီၣ်ခိၣ်ဖိသ့ၣ်တဖၣ် အသးသ့ဝဲဒၣ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 5 အဆၢဖိ 13, ပကထံၣ်ဘၣ်လၢ ဖဲ ပှၤဒ့တၢ်အူတၢ်ဖိသ့ၣ်တဖၣ် ဒ့တၢ်အူတၢ်လၢ တၢ်လီၢ်ပလိာ်အပူၤ တၢ်ဃူတၢ်ဖိးအပူၤဘျီန့ၣ်, ပကထံၣ်ဘၣ်လၢဒဲစီဆှံအပူၤန့ၣ် ပှဲၤဒီးယွၤအလၤကပီၤ, တၢ်အၢၣ်လုၢ်ဘၢကွံာ်ဝဲဒၣ်န့ၣ်လီၤ. အဃိသတး တၢ်ဒ့တၢ်အူတၢ်သူၣ်ဝံၣ်သးဆၢန့ၣ် ဒ်သိးယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပ ဘၣ်ဒ့တၢ်လၢ သူၣ်ဝံၣ်သးဆၢတၢ်လၢ တၢ်ဃူတၢ်ဖိးအပူၤန့ၣ်လီၤ. ဒီးအဂၤတခါ ပကထံၣ်ဘၣ်လၢယိၤဘးအဆၢဒိၣ် 38 အဆၢဖိ 7, မူခိၣ်ကလူးသ့ၣ်တဖၣ် သူၣ်ဝံၣ်သးဆၢတၢ် လၢတၢ်သူၣ်ခုသးခုအပူၤ, လၢတၢ်ဃူတၢ်ဖိးအပူၤန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. မူခိၣ်ကလူးသ့ၣ်တဖၣ်န့ၣ် သးဝံၣ်တၢ်လၢတၢ်ဂံၢ်တၢ်ဘါအပူၤ, ကလိၣ်ဘၣ်တဲ shouted အဃိသတးန့ၣ် တၢ်သူၣ်ဝံၣ်သးဆၢန့ၣ် တုၤမ့ၢ်ပစံးထီၣ်ပတြၢၤယွၤအခါန့ၣ် ပဘၣ်သူၣ်ဝံၣ်သးဆၢအီၤလၢတၢ်သူၣ်ခုသးခုအပူၤ, လၢတၢ်ဂံၢ်တၢ်ဘါအပူၤ, ဒီးလၢတၢ်လီၤပလိာ်အပူၤ, အဝဲန့ၣ်မ့ၢ်ယွၤအလၤကပီၤကအိၣ်ဖျါထီၣ် လံာ်ထါစံးထီၣ်ပတြၢၤအပူၤန့ၣ် တၢ်သးဝံၣ်အိၣ်ဝဲဒၣ်အယုၢ် 150, တၢ်ကယုၢ် အယုၢ် 150 အံၤန့ၣ် သဲးလိဝဲဒၣ်ပှၤလၢ ပဘၣ်စံးထီၣ်ပတြၢၤယွၤလၢ ကျဲအဘၣ်ဒ်လဲၣ်, ပဘၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤလၢ ကအိၣ်ဒီးအသူးသ့ၣ်လၤကပီၤအဂီၢ်ဒ်လဲၣ်န့ၣ် သိၣ်လိဝဲဒၣ်ပှၤန့ၣ်လီၤ. အဃိသတးလံာ်ထါစံးထီၣ်ပတြၢၤအပူၤ တၢ်သးဝံၣ် 150 န့ၣ် မ့ၢ်ဝဲဒၣ်တၢ်မၤလိာ်ပှၤလၢ ပကဘၣ်ဘူၣ်ထီၣ်ဘါထီၣ်ယွၤ, တၢ်ဘူၣ်တၢ်ဘါန့ၣ် တၢ်စံးထီၣ်ပတြၢၤယွၤန့ၣ် အရ့ဒိၣ်ထဲလဲၣ်န့ၣ် မၤလိာ်ဝဲဒၣ်ပှၤလၢ ပကဘၣ်မၤအဂီၢ်န့ၣ်လီၤ. ကလီးစဲအဆၢဒိၣ် 3 အဆၢဖိ 16, ပကထံၣ်ဘၣ်လၢစီၤပီလူးန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်လၢ ကဘၣ်စံးထီၣ်ပတြၢၤယွၤဒီးတၢ်သးဝံၣ်, ဒီးပဘၣ်သးဝံၣ်ထီၣ်ယွၤ အိၣ်ဒီးတၢ်ဘျုးတၢ်ဖှိၣ်လၢ ပသးကံၢ်ပူၤန့ၣ်လီၤ. တၢ်စံးထီၣ်ပတြၢၤယွၤန့ၣ် ပအိၣ်ဒီးတၢ်သးဝံၣ် ဒီးပဘၣ်သးဝံၣ်အီၤလၢပသးကံၢ်ပူၤန့ၣ်လီၤ. တၢ်သူၣ်ဝံၣ်သးဆၢန့ၣ် တုၤမ့ၢ်ပစံးထီၣ်ပတြၢၤယွၤန့ၣ် ဘၣ်ဃူဘၣ်ဖိးဝဲဒၣ်, ဘၣ်လီၤပလိာ်အသး, ဘၣ် blend သး, ဘၣ်ဖိးမံလီၤအသး, ပဘၣ်သးဝံၣ်လၢတၢ်သူၣ်ခုသးခုအပူၤ, ဒီးပဘၣ်သးဝံၣ်အီၤစ့ၢ်ကီးလၢပသးကံၢ်ပူၤ, ဒီးပဘၣ်သးဝံၣ်အီၤလၢ အါယၤပာ်ယၤဒ်သိးမူခိၣ်ကလူးသ့ၣ်တဖၣ်သးဝံၣ်အသိးန့ၣ်လီၤ. အဝဲန့ၣ်မ့ၢ်ယွၤအလၤကပီၤကအိၣ်ဖျါထီၣ် ဒ်လံာ်စီဆှံတဲဝဲအသိး ဒဲစီဆှံအပူၤ တၢ်အၢၣ်လုၢ်ဘၢကွံာ်ဝဲဒၣ် တၢ်သူၣ်ဝံၣ်သးဆၢန့ၣ် ပတသူအီၤထဲဒၣ်လၢတၢ်စံးထီၣ်ပတြၢၤယွၤဘၣ်. လံာ်စီဆှံအပူၤပကထံၣ်အီၤစ့ၢ်ကီးလၢ ဖဲစီၤယၤကိာ်ဟးထီၣ်ဃ့ၢ်ခူသူၣ်အမံၤပှၢ်စီၤလၤဘၣ်အခါန့ၣ် ပကထံၣ်အီၤလၢစီၤလၤဘၣ်ကတဲာ်ကတီၤန့ၢ်ဝဲဒၣ် မူအိၣ်ပှဲၤအိၣ်လၢအမၤဖိအဂီၢ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အမူအိၣ်ပှဲၤဝဲန့ၣ် အိၣ်ဃုာ်ဒီးတၢ်ဒ့တၢ်အူစ့ၢ်ကီးန့ၣ်လီၤ. အဃိသတး တၢ်သူၣ်ဝံၣ်သးဆၢတၢ်ဒ့တၢ်အူန့ၣ် ပှၤသူအီၤစ့ၢ်ကီးလၢ မူအိၣ်ပှဲၤအိၣ်အဂီၢ်စ့ၢ်ကီးန့ၣ်လီၤ. ဒီးပကထံၣ်တၢ်သူၣ်ဝံၣ်သးဆၢန့ၣ် ပှၤသူအီၤစ့ၢ်ကီးလၢတၢ်အဲၣ်အဂီၢ်စ့ၢ်ကီးန့ၣ်လီၤ. စီၤပၤစီၤၡလိၤမိၣ် ပှၤလၢအကူၣ်သ့ကတၢၢ်လၢပှၤမူသ့ၣ်တဖၣ်အကျါ အဝဲကွဲးဝဲဒၣ် တၢ်အဲၣ်တၢ်သးဝံၣ် လၢအမ့ၢ်ဝဲဒၣ် ထါသးဝံၣ်တဖၣ်အထါသးဝံၣ် Song of Solomon န့ၣ် အဝဲကွဲးဝဲဒၣ် ဘၣ်ထွဲဒီးတၢ်အဲၣ်န့ၣ်လီၤ. အဃိသတး တၢ်အဲၣ်တၢ်သးဝံၣ်စ့ၢ်ကီး ပမ့ၢ်သူအီၤလၢကျဲဘၣ်လိၤဘၣ်န့ၣ် မ့ၢ်စ့ၢ်ကီး တၢ်ဂ့ၢ်တခါ တၢ်ဂ့ၢ်စ့ၢ်ကီးန့ၣ်လီၤ. အဃိသတး တၢ်သးဝံၣ်လၢတၢ်စံးထီၣ်ပတြၢၤယွၤမ့ၢ်ဂ့ၤ, မူအိၣ်ပှဲၤအဂီၢ်မ့ၢ်ဂ့ၤ, တၢ်အဲၣ်အဂီၢ်မ့ၢ်ဂ့ၤန့ၣ် အိၣ်ဒီးအတၢ်ပညိၣ် ဒ်သိးသိးတခါလၢအမ့ၢ်ဝဲဒၣ် ပှၤသူအီၤလၢ တၢ်ဂ့ၢ်အဂီၢ်န့ၣ်လီၤ. ဒီးပဘၣ်သူတၢ်သူၣ်ဝံၣ်သးဆၢတၢ်ဒ့တၢ်အူလၢတၢ်ဂ့ၢ်အဂီၢ်ထီဘိန့ၣ်လီၤ. စီၤပၤစီၤဒၤဝံးန့ၣ် မ့ၢ်ဝဲဒၣ်သုးဖိတဂၤ, မ့ၢ်တ့ၢ်ဝဲဒၣ်ပှၤလၢအသူၣ်ဒူသးဒူတဂၤ, ပှၤလၢအဒိၣ်တၢ်ဂ့ၤ, ပှၤလၢအဂဲၤလိာ်ကွဲ, ပှၤဂဲၤလိာ်ကွဲဖိတဂၤ, ဒီးပှၤလၢအစံးတၢ်ကတိၤအသ့တဂၤ, ပှၤလၢအဂံၢ်ဆူၣ်ဘါဆူၣ် မၤသံခ့ယုၢ်ဂံၢ်ဆူၣ်ဘါဆူၣ်တဂၤ, ဒီးအကတၢၢ်န့ၣ် မ့ၢ်ဝဲဒၣ် ပှၤဒ့တၢ်အူတၢ်ဖိတဂၤ musician ပှၤလၢအဒ့တၢ်အူတၢ်ဖိတဂၤစ့ၢ်ကီးန့ၣ်လီၤ. အဃိသတး ပကထံကွၢ်စီၤကွၢ်လီၤက့ၤ ပတၢ်အိၣ်မူ တၢ်သူၣ်ဝံၣ်သးဆၢတၢ်ဒ့တၢ်အူန့ၣ် ဒိၣ်စိလၢပတၢ်အိၣ်မူပူၤဒ်လဲၣ် ထဲလဲၣ်. မ့ၢ်စ့ၢ်ကီးတၢ်ဂ့ၢ်အဂီၢ်ဧါန့ၣ် ပကထံၣ်ကွၢ်စိကွၢ်လီၤက့ၤပသးန့ၣ်လီၤ. ပကသူၣ်ဆူၣ်သးဝဲၢ်လၢ ပကမၤလိသကိးတၢ်ဒ့တၢ်အူတၢ်သူၣ်ဝံၣ်သးဆၢ ပဒ့တၢ်မ့ၢ်ဘၣ်တ့ၢ်သ့ၣ်တဖၣ်, ပသးဝံၣ်တၢ်မ့ၢ်ဘၣ်သ့ၣ်တဖၣ်အဂီၢ်န့ၣ် ပကမၤလိအါထီၣ်ပသးဒ်သိး ပကဒ့တၢ်အူတၢ် ကအိၣ်ဒီးအ skill ပဘၣ်မ့ၢ် ပဘၣ်မၤလိပသးဒီးပကကဲထီၣ်ပှၤစဲနီတဂၤ, ပဘၣ်ဆဲးမၤလိပသးစ့ၢ်ကီးန့ၣ်လီၤ. တၢ်သူၣ်ဝံၣ်သးဆၢအံၤန့ၣ် မၤစၢၤဝဲဒၣ်ပဝဲသ့ၣ်တဖၣ်လၢ ပကပလၢၢ်ဘၣ်ယွၤအတၢ်အဲၣ်, ဒီးပကပလၢၢ်ဘၣ်ယွၤအတၢ်သူၣ်ကညီၤသးကညီၤအဂီၢ်န့ၣ် music တၢ်သူၣ်ဝံၣ်သးဆၢတၢ်ဒ့တၢ်အူအံၤန့ၣ် ဆဲးန့ၢ်ဝဲဒၣ် ယွၤဒီးပှၤကညီန့ၣ်လီၤ. ဒီးတၢ်သူၣ်ဝံၣ်သးဆၢတၢ်ဒ့တၢ်အူအံၤန့ၣ် မၤမုာ်ထီၣ်က့ၤပသး ဖဲပသးလီၤဘှံးလီၤတီၤအခါန့ၣ် မၤစၢၤစ့ၢ်ကီးပှၤန့ၣ်လီၤ. တၢ်သူၣ်ဝံၣ်သးဆၢတၢ်ဒ့တၢ်အူလၢအတဂ့ၤန့ၣ် အဝဲ ဖဲပဘူၣ်ထီၣ်ဘါထီၣ်အခါန့ၣ် တၢ်ဒ့တၢ်အူမ့ၢ်တမုာ်မ့ၢ်တဂ့ၤန့ၣ် တၢ်ဘူၣ်တၢ်ဘါအံၤတအိၣ်ဒီးအသူသ့ၣ်လၤကပီၤလၢၤဘၣ်. အခီပညီလဲၤလၢကျဲအဂၤတဘိလံ. အဃိသတး တၢ် music လၢအတဂ့ၤန့ၣ် တၢ်ဘူၣ်တၢ်ဘါအံၤန့ၣ် ဟးဂီၤကွံာ်ဝဲဒၣ်န့ၣ်လီၤ. မုၢ်မဆါတနံၤ တၢ်အိၣ်ဖှိၣ်လၢအဒိၣ်ထီၣ်သ့ၣ်တဖၣ်, mega church သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်လၢအဒိၣ်ထီၣ်ထီထီၣ်သ့ၣ်တဖၣ်မ့ၢ်ဂ့ၤန့ၣ် ပာ်သူၣ်ပာ်သးဝဲဒၣ်လၢ music ဒိၣ်နီၢ်မးန့ၣ်လီၤ. တၢ်ဘူၣ်တၢ်ဘါ တၢ်သးဝံၣ်လၢပကဃုထၢန့ၣ် ဘၣ်မ့ၢ်ဝဲဒၣ် တၢ်သးဝံၣ်လၢအမၤဘၣ်ထွဲယွၤဒီးပှၤကညီန့ၣ်လီၤ. Praise song ပမ့ၢ်စံးထီၣ်ပတြၢၤယွၤအခါ စံးထီၣ်ပတြၢၤတၢ်သးဝံၣ်န့ၣ် ဘၣ်မ့ၢ်ဝဲဒၣ်တၢ်သးဝံၣ်လၢအမၤဘၣ်ထွဲ ပှၤလၢအသူၣ်ဝံၣ်သးဆၢတၢ် ဒီးယွၤ ဘၣ်ဘၣ်ထွဲလိာ်သး ဒီးပကစံးထီၣ်ပတြၢၤယွၤ ဒီး gospel song တၢ်သးခုကစီၣ်တၢ်သးဝံၣ် တၢ်စံၣ်တဲၤတဲလီၤတၢ်သးဝံၣ် ဘၣ်မ့ၢ်ဝဲဒၣ်တၢ်သးဝံၣ်လၢအမၤဘၣ်ထွဲတၢ်ဒီး ပှၤလၢအနၢ်ဟူသ့ၣ်တဖၣ်ဒီးယွၤ ဒ်သိးအက connect လီၤအသး ကဘၣ်ထွဲလီၤအသးအဂီၢ်န့ၣ် ပဘၣ်ဃုထၢန့ၢ်တၢ်သးဝံၣ်ဒ်န့ၣ်န့ၣ်လီၤ. ဒီးတၢ်သူၣ်ဝံၣ်သးဆၢလၢ ကအိၣ်ဒီးအသူသ့ၣ်လၤကပီၤလၢတၢ်ဘူၣ်တၢ်ဘါအပူၤန့ၣ် ဘၣ်အိၣ်ဒီးတၢ် rehearsal တၢ်မၤလိသး, ပဘၣ် rehearse ပသး, rehearsal န့ၣ် ဘၣ်မ့ၢ် rehearsal လၢအဂ့ၤ, choir မ့ၢ်ဂ့ၤ, praise team မ့ၢ်ဂ့ၤ, ပှၤဒ့တၢ်အူတၢ်ဖိသ့ၣ်တဖၣ်မ့ၢ်ဂ့ၤ, ဘၣ်အိၣ်ဒီး rehearsal ထီဘိ, ဒ်သိးဖဲအသူၣ်ဝံၣ်သးဆၢစံးထီၣ်ပတြၢၤတၢ်ယွၤအနီၢ်ကီၢ်အခါန့ၣ် ဒ်သိးယွၤအလၤကပီၤကအိၣ်ဖျါထီၣ်, တၢ်ဘူၣ်တၢ်ဘါကအိၣ်ဒီးအသူသ့ၣ်အဂီၢ်န့ၣ် မ့ၢ်တၢ်အရ့ဒိၣ်စ့ၢ်ကီးန့ၣ်လီၤ. တၢ်တ့လီၤပာ်လီၤတၢ်သူၣ်ဝံၣ်သးဆၢတၢ်ဒ့တၢ်အူအံၤန့ၣ် မ့ၢ်ဝဲဒၣ်ယွၤအတၢ်တိာ်ကျဲၤ, ဒ်သိးတၢ်သ့ၣ်တဖၣ်အံၤကအိၣ်ဒီးအစိကမီၤ, ဒီးကမ့ၢ်တၢ်ဂ့ၤအဂီၢ်န့ၣ် ယွၤတိာ်ကျဲၤပာ်စၢၤဃာ်န့ၣ်လီၤ. ပကမၤလိသကိးပသးလၢတၢ်ဒိတဲာ်လၢလံာ်စီဆှံအပူၤသ့ၣ်တဖၣ်, ဒီးပကမၢတၢ်သူၣ်ဝံၣ်သးဆၢတၢ်ဒ့တၢ်အူအံၤ ကဒိၣ်ထီၣ်လၢပတၢ်အိၣ်မူအပူၤအဂီၢ်န့ၣ် မ့ၢ်တၢ်ရ့ဒိၣ်န့ၣ်လီၤ. တၢ်သးဝံၣ်မ့ၢ်တအိၣ်, ယွၤတအိၣ်ဘၣ်. အဂ့ၢ်ဒ်အံၤ, ယွၤမ့ၢ်ယတၢ်သးဝံၣ်န့ၣ်လီၤ. အဃိသတး no song, no God. တၢ်သးဝံၣ်မ့ၢ်တအိၣ်, ယွၤတအိၣ်ဘၣ်. လံာ်စီဆှံတဲဝဲဒၣ်, ယွၤမ့ၢ်ယတၢ်သးဝံၣ်န့ၣ်လီၤ. မ်ယွၤဆိၣ်ဂ့ၤဘၣ်အကလုၢ်ကထါ, ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.